ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢမဟါတခါ လၢ မၤတံၣ်ဆိၣ် online အဝဲကွဲးလီၤတၢ်ကစီၣ်အခိၣ်တီ တဲဝဲ จับคาสนามบิน เมียนมาคุมตัวนักธุรกิจสหรัฐ เขียนหนังสือเกี่ยวกับการรัฐประหาร အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ်ပယီၤဖီၣ်ဝဲဒၣ် အမဲရကၤ ပှၤမၤအီၣ်မုၢ်ကျိၤဝဲၤကွာ်တဂၤဖဲကဘီယူၤပျီ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ပှၤတဂၤအံၤ အဝဲကွဲးထီၣ်ဝဲဒၣ်လံာ်တဘ့ၣ်, လံာ်တဘ့ၣ်အံၤန့ၣ် ကွဲးဝဲဒၣ် တၢ်ကဲထီၣ်ဝဲဒၣ်အသးဖဲ တၢ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံအဂ့ၢ်အကျိၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 12 6 2026 ဖဲမုၢ်ဟါလီၤ 5 နၣ်ရံၣ် 56 ပနံး ဖဲမဟါတနံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်ယဖးပၠးကွၢ်လံ, မ့ၢ်အကွဲးတၢ်ခါန့ၣ်ဒီး အလဲၤဘၣ်ဒိဘၣ်ထံး မ့ၢ် online အသးခိၣ်မ့ၢ်ကၢ်လဲၣ်ဒုးတဲတဘၣ်ဘၣ်. တၢ်ဂ့ၢ်တၢ်ကျိၤန့ၣ်ဒီး တပာ်ဖျါဝဲဒၣ်ယီၤထဲန့ၣ်တၢ်ဘၣ်, ဘၣ်ဆၣ်သနာ်က့ ပှၤဖီၣ်နၤဧၢ, ယဆိကမိၣ်သးလၢဘၣ်ဒီးတၢ်ကလဲၤဘၣ်ဒိအထူၣ်တဘိဘိသ့ၣ်သ့ၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲဒၣ် Reuters အတၢ်ကစီၣ်, အဝဲပာ်ဖျါထီၣ်ဝဲဒၣ်ပှၤလၢအသ့ၣ်ညါတၢ်ဂ့ၢ်တၢ်ကျိၤတခါအံၤခံဂၤ, အဝဲတဲဝဲဒၣ်လၢ Adam Castillo အဝဲမ့ၢ်ဝဲဒၣ်အမဲရကၤပှၤမၤအီၣ်မုၢ်ကျိၤဝဲၤကွာ်လီၢ်လံၤတဂၤ လၢကီၢ်ပယီၤအပူၤတဲဝဲဒၣ်, ဒီးအဝဲမ့ၢ်ပှၤတဂၤလၢအိၣ်စ့ၢ်ကီးဝဲဒၣ်လၢဝ့ၢ်တကူၣ်အပူၤ, မၤဝဲဒၣ်မုၢ်ကျိၤဝဲၤကွာ်လၢဝ့ၢ်တကူၣ်န့ၣ် ဘၣ်ဃးဒီး security တၢ်ဖံးတၢ်မၤ ဒီးဘၣ်တၢ်ဖီၣ်အီၤဖဲကဘီယူၤပျီဖဲ ကီၢ်ပယီၤန့ၣ်လီၤ. ဖဲန့ၣ်န့ၣ်ဒီး အဝဲ ဟဲက့ၤဝဲနုာ်ကဒါက့ၤလၢကီၢ်ပယီၤပူၤဖဲလါထီၣ် 11 သီဖဲမဟါတဟါန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ပှၤဖီၣ်န့ၣ် ခီဖျိလၢအဝဲကွဲးဝဲဒၣ် တၢ်အိၣ်မူအဂ့ၢ်အကျိၤ ဖဲ တၢ်ဟံးဆူၣ်တၢ်စိတၢ်ကမီၤလၢကီၢ်ပယီၤဝံၤအလီၢ်ခံန့ၣ်လီၤ. အခီပညီန့ၣ် ဒုးကကွဲးဝဲဒၣ်လၢအတၢ်တူၢ်ဘၣ်ကလဲၣ်ကလဲၣ်ဒ်န့ၣ်အသိး လၢ တၢ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တူၢ်ဘၣ်ဝဲဒၣ်ကလဲၣ် တၢ်မၤသးကလဲၣ်, ဒီးကွဲးတၢ်ခါန့ၣ်ဒုး ယဆိကမိၣ်သးကလဲၤဘၣ်ဒိဘၣ်ထံးမ့ၢ် online အသးခိၣ်မ့ၢ်တခါခါမး. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ အမဲရကၤထံဂုၤကီၢ်ဂၤ ဝဲၤကျိၤပှၤကတိၤတၢ်ပၢ အဝဲပာ်ဖျါထီၣ်တဲဝဲဒၣ်လၢ ဒိးန့ၢ်ဘၣ်တၢ်ဂ့ၢ်တၢ်ကျိၤလံ လၢပယီၤန့ၣ်ဖီၣ်ဝဲဒၣ် ပှၤအမဲရကၤဖိတဂၤအံၤလၢကီၢ်ပယီၤအပူၤ, ဘၣ်ဆၣ်သနာ်က့န့ၣ်ဒီး အဝဲဒၣ် ပှၤကတိၤတၢ်ပၢန့ၣ် တပာ်ဖျါဝဲဒၣ်လီၤတံၢ်လီၤဆဲးဘၣ်, တဲဝဲဒၣ်အဝဲန့ၣ်ဒီးမ့ၢ်ဝဲဒၣ် Castillo အနီၢ်ကစၢ်ဒၣ်ဝဲအဂ့ၢ်အကျိၤ ဒီးပယီၤပဒိၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ် ขณะที่โฆษกของรัฐบาลเมียนมาก็ไม่ได้แสดงความเห็นต่อเรื่องดังกล่าวแต่อย่างใด လၢပယီၤပဒိၣ်ပှၤကတိၤတၢ်ပၢသနာ်က့ တဲဝဲဒၣ်လၢ အဝဲတပာ်ဖျါအတၢ်ထံၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်တဲဝဲဒၣ်လၢ social media အပူၤန့ၣ် ပာ်ဖျါထီၣ်ဝဲဒၣ်လၢ Castillo အံၤန့ၣ် အဝဲလဲၤဝဲဒၣ်လၢထံဂုၤကီၢ်ဂၤ လဲၤဝဲဒၣ်န့ၣ်ဒီး ဒ်သိးဒီးက promote ဝဲဒၣ်အလံာ်လၢအကွဲးဝဲဒၣ်တဘ့ၣ်န့ၣ်, လံာ်တဘ့ၣ်န့ၣ်ဒီး ယုၢ်ဝဲဒၣ်အမံၤလၢ Finding Our Voice မ့ၢ်တၢ်ဂ့ၢ်တၢ်ကျိၤလၢ အဝဲ အတၢ်အိၣ်မူအိၣ်ဂဲၤလၢကီၢ်ပယီၤအပူၤ, ဖဲပယီၤသုးမ့ၢ် online ဟံးဆူၣ်တၢ်စိတၢ်ကမီၤဖဲ 2021 ဝံၤအလီၢ်ခံ, ဝံၤဘျီန့ၣ်ဒီး အဝဲကွဲးဝဲဒၣ်လၢတဲဝဲစးထီၣ်ဖဲန့ၣ်ဝံၤအလီၢ်ခံန့ၣ် လၢကီၢ်တဘ့ၣ်န့ၣ်အပူၤ ပှဲၤမးဒီးတၢ်ဘံဘူစၢၤသၢန့ၣ်လီၤ. ဝံၤဘျီန့ၣ် အဝဲကွဲး တၢ်ကစီၣ်ကွဲးဝဲဒၣ်ဆူမဲာ်ညါ ခီဖျိလၢပယီၤသုးအတၢ်ဟံးကွံာ်ဝဲဒၣ်တၢ်စိတၢ်ကမီၤန့ၣ်ဒီး တၢ်ပၢတၢ်ပြးလၢအမ့ၢ်ဝဲဒၣ် democracy န့ၣ် ဘၣ်ဟးဂီၤကွံာ်ဝဲဒၣ် ဟဲသးခီဖျိလၢ ဒေါ်အောင်ဆန်းစုကြည် လၢအမ့ၢ်ဝဲဒၣ်ပှၤပၢထံအီၣ်ကီၢ်လၢ democracy တဂၤအံၤန့ၣ်ဒီး ဘၣ်တၢ်ဖီၣ်အီၤန့ၣ်လီၤ. အဃိန့ၣ် တဲဝဲဒၣ်စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ကီၢ်ပယီၤပူၤတၢ်ဘံဘူစၢၤသၢကဲထီၣ်ဝဲဒၣ်အသး ပှၤလၢအထီဒါ ပယီၤသုးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် မၤဃုာ်မၤဝီဝဲဒၣ်တၢ်ဒီးကလုာ်ဒူၣ်သ့ၣ်တဖၣ် န့ၣ်လီၤ. တၢ်ကွဲးန့ၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ တၢ်တနံၣ်ညါအံၤ ဖဲလါအ့ဖြ့ၣ်န့ၣ်ဒီး မ့ၢ် online လၢအဝဲမ့ၢ်ဝဲဒၣ်ပှၤဟံးဆူၣ်တၢ်စိတၢ်ကမီၤလၢအပူၤကွံာ်တဂၤန့ၣ် အဝဲအၢၣ်လီၤဝဲဒၣ်အသးလၢကဲထီၣ်ဝဲဒၣ်ကီၢ်ပယီၤအ president အခိၣ်ဒိၣ်ကတၢၢ် န့ၣ်လီၤ. တဲဝဲဒၣ်ဖဲအဝဲဒိးန့ၢ်ဘၣ်တၢ်ဃုထၢ လၢကီၢ်ပယီၤဒီတဘ့ၣ်အပူၤ ဒီးတၢ်ဃုထၢတခါန့ၣ်ဒုးပအီၣ်ဘၣ်လီၤ ဘၣ်တၢ်ကတိၤ ပဲာ်ဝံပဲာ်နါ ပဲာ်အၢပဲာ်သီဝဲဒၣ်လၢထံဂုၤကီၢ်ဂၤရးမး ဒီးပှၤလၢအထီဒါပယီၤသုးပဒိၣ်သ့ၣ်တဖၣ်စ့ၢ်ကီး တဲဝဲဒၣ်လၢတၢ်ဃုထၢဝဲန့ၣ်ဒၣ် အယီၤအဘျၣ်အလံၣ်အလီလဲလဲလီၤ. နဟးဃုအမ့ၢ်အတီတအိၣ်ဘၣ် မ့မ့ၢ်ပှၤဖီတၢ်သူဟီၣ်ဘီၣ်န့ၣ် တၢ်အိၣ်ဒၣ်အထံလီၤ အဖံးညၣ်တအိၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တၢ်လၢ Castillo တဂၤအံၤ တဲဝဲအပူၤကွံာ်န့ၣ် မ့ၢ်ဝဲဒၣ်အမဲရကၤသုးတဂၤက့လီၤ. အပူၤခံန့ၣ် တဲဝဲဒၣ်ပှၤဝဲန့ၣ် လဲၤလၢဟံၣ်ဝါတဘျီလံ ဖဲမဟိတနံၣ်နီၣ်ဆိလီၤ. အဝဲလဲၤတုၤလၢဟံၣ်ဝါလၢအနီၢ်ကစၢ်ဒၣ်ဝဲတဘျီ တၢ်ကစီၣ်န့ၣ် တဲဝဲဒၣ်လၢ เสนอแนะเจ้าหน้าที่ว่าสหรัฐควรมีบทบาทเป็นผู้ไกล่เกลี่ยสันติภาพ เพื่อเข้าถึงแร่หายาก အဝဲလဲၤဝဲဒၣ်လၢဟံၣ်ဝါန့ၣ် အဝဲလဲၤထံၣ်လိာ်သးဒီးပှၤဘၣ်မူဘၣ်ဒါဖဲန့ၣ် အဝဲတဲဝဲဒၣ်ကကအံၤ ဘၣ်ဃးဒီးကီၢ်ပယီၤတၢ်မံၤဘူစၢၤသၢအံၤန့ၣ် အမဲရကၤကြၢးပၣ်ဃုာ်ပၣ်ဂီၢ် လၢကျဲဃူကျဲဖိးက့ၤတၢ် ဒ်သိးဒီးအမဲရကၤန့ၣ် ကနုာ်လီၤဘၣ်လၢဟီၣ်လာ်တၢ်ထူးတၢ်တီၤ လၢပဃုအီၤကီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢနမ့ၢ်လဲၤမၤ ဘံဘူနသးဘၣ်ဃးဒီး ကီၢ်ပယီၤအတၢ်ဂ့ၢ်တၢ်ကျိၤ နလဲၤကဲခၢၣ်စးလၢလဲၤကျဲဃူကျဲဖိးတၢ် နမၤမ့ၢ်သ့န့ၣ် တဲဝဲဒၣ်နကနုာ်လီၤ နကတုၤဘၣ်လၢဟီၣ်လာ်တၢ်ထူးတၢ်တီၤလၢဘၣ်တၢ်ဃုအီၤကီသ့ၣ်တဖၣ်န့ၣ်လီၤ. အခီပညီန့ၣ် ကလဲၤဟ့ၣ်ကူၣ်ဟ့ၣ်ဖးဝဲဒၣ်အမဲရကၤပဒိၣ်အသိး အဲၣ်ဒိးစံးဝဲဒၣ်လၢနတမၤတမၤတရူးအီၣ်လၢာ်လံ ကကန့ၣ်န့ၣ် ဝံၤဘျီန့ၣ်ဒီးလံာ်လၢအဝဲကွဲးဝဲဒၣ်န့ၣ် Castillo လၢအလံာ်လၢအကွဲးဝဲဒၣ်န့ၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး ပယီၤသုး ပယီၤပၢၤကီၢ်သ့ၣ်တဖၣ် အဝဲဒၣ်လူၤ ပကတဲကလဲာ်ဃီလဲၣ် မၤဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် လၢတၢ်ဆူၣ်မဲာ်ကဲၤမဲာ် လၢတၢ်ဂာ်သွံၣ်ဂာ်ကၠီၤတဲဝဲဒၣ် ဒီးပှၤလၢအပာ်ဖျါထီၣ်အသး လၢဃ့ထီၣ်ဝဲဒၣ် democracy သ့ၣ်တဖၣ်န့ၣ်လီၤ. အဝဲကွဲးတၢ်ဂ့ၢ်တၢ်ကျိၤန့ၣ် ဘၣ်ဒီး ကလဲၤဘၣ်ဒိမ့ၢ်အီၤလၢအသးခိၣ်မ့ၢ်လၢတၢ်တကွဲးအံၤအီၤ တဲဝဲဒၣ်လၢ ပယီၤသုးသ့ၣ်တဖၣ် ပယီၤပၢၤကီၢ်သ့ၣ်တဖၣ်န့ၣ် လူၤမၤဒၢၣ်ပှၤလၢအထီဒါတၢ်ဖးန့ၣ် တဲဝဲဒၣ် ဝံၤဘျီန့ၣ် တဲဝဲဒၣ် ยังวิพากษ์วิจารณ์นโยบายของรัฐบาลสหรัฐ အဝဲ လၢအလံာ်ကွဲးပူၤန့ၣ် အဝဲ လဲၤပဲာ်ထံနီၤဖးစ့ၢ်ကီးဝဲဒၣ် အမဲရကၤအပဒိၣ်ခါခါအံၤ policy လၢကီၢ်ပယီၤအဖီခိၣ်စ့ၢ်ကီး รวมถึงมาตรการคว่ำบาตรว่าไร้ประสิทธิภาพ တခါတက့ၢ် အဝဲလဲၤပဲာ်ထံနီၤဖးဝဲဒၣ် တဲဝဲအမဲရကၤအပဒိၣ် အတၢ် boycott အတၢ်မၤဃံးကီၢ်ပယီၤ မုၢ်မဆါတနံၤညါအံၤ အဲၣ်ဒိးစံးဝဲဒၣ်လၢ သူးအသၣ်တထီၣ်ထဲန့ၣ်တဘၣ်, တဘၣ်ဒိဘၣ်ထံးပယီၤသုးထဲန့ၣ်တဘၣ် ကကန့ၣ်န့ၣ်, ဝံၤဘျီန့ၣ် လၢအကတၢၢ်တဲဝဲဒၣ် และสนับสนุนให้ภาคธุรกิจเข้ามามีส่วนร่วมมากขึ้น အဝဲထံၣ်ဃုာ်ဝဲဒၣ်လၢအမဲရကၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကလဲၤဘျၢလီၤကျိၣ်စ့လၢကီၢ်ပယီၤအါထီၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ယဆိကမိၣ်သးပှၤဝဲအံၤ အတၢ်နၢ်ပၢၢ်ဘၣ်ဃးဒီးမုၢ်ကျိၤဝဲၤကွာ်လၢကီၢ်ပယီၤပူၤ ကအိၣ်ကစီဒီဒၣ်ဃီ, အတၢ်န့ၣ် ဒ်သိးဒီးမုၢ်ကျိၤဝဲၤကွာ်သ့ၣ်တဖၣ် ကလဲၤဘျၢလီၤ လီၤဆီဒၣ်တၢ်အမဲရကၤမး အမဲရကၤမုၢ်ကျိၤဝဲၤကွာ်ကလဲၤဘျၢလီၤ အကျိၣ်အစ့လၢကီၢ်ပယီၤပူၤန့ၣ် အဝဲထံၣ်ဃုာ်ဝဲ, ယဆိကမိၣ်သးကဒွးဝဲဒၣ်လၢ တၢ်တူၢ်လဲၤတူၢ်ငါသ့ၣ်တဖၣ်အပှ့ၤဘၣ်, ဝံၤဘျီန့ၣ်ဒီး ဘၣ်ဃးဒီးအမဲရကၤအတၢ် boycott sanction ကီၢ်ပယီၤန့ၣ် တဲဝဲဒၣ် အတၢ်တဘၣ်ဒိဘၣ်ထံးပယီၤပဒိၣ်ထဲန့ၣ်တဘၣ်, တၢ်တခါန့ၣ် ဒီးယဆိကမိၣ်သးကမ့ၢ်ကီးလီၤ. ဘၣ်မနုၤအဃိသတးလဲၣ် ပယီၤအိၣ်ဒၣ်တၢ်အ့ၣ်အ့ၣ်စ့စ့လီၤ, တၢ်ကိၢ်တၢ်ဂီၤတဘၣ်အီၤဘၣ်, အဃိသတးဒီးန့ၣ်ဒီး တၢ်ဂ့ၢ်ကလုာ်ကလုာ်လၢကကွဲးဝဲဒၣ်လၢလံာ်တဘ့ၣ်န့ၣ်အပူၤ, အဃိသတးဒီးန့ၣ်ဒီး ကကဲထီၣ်ဝဲဒၣ် တၢ်သူၣ်ဒိၣ်သးဖျိးလၢပယီၤသုးပဒိၣ်တဖုအံၤအဂီၢ်, အဃိန့ၣ်ဒီး အဝဲလဲၤ အဝဲ promote ဝဲဒၣ်အလံာ်တဘ့ၣ် Finding Our Voice ဝံၤဘျီဟဲက့ၤလၢကီၢ်ပယီၤဒီး အဝဲဘၣ်အိၣ်ဖးထီလီၤလၢဃိာ်ပူၤန့ၣ်, ဒီးတၢ်ကစီၣ်ဒုးတကွဲးဝဲဒၣ်ဘၣ် မ့ၢ်ပှၤစံၣ်ညီၣ်ပှဲၤသီပှဲၤလါလဲၣ် မ့မ့ၢ်ပယီၤအဃိာ်ဒုး ယဆိကမိၣ်သးလၢနအီၣ်ဘၣ်လီၤ လၢအနံၣ်တၢ်ခီ, ဝံၤဘျီန့ၣ်ဒီး ဘၣ်တဘၣ် ယဆိကမိၣ်သး အတၢ်ကမၣ်မ့ၢ်လူၤဒုး တအိၣ်ဘၣ်လၢကီၢ်တဘ့ၣ်န့ၣ်အပူၤလၢၤဘၣ်သ့ၣ် ကဘၣ်ဟးထီၣ်ဖးထီလိၤလီၤ ယဆိကမိၣ်ဒ်န့ၣ်မး, ဒ်နမ့ၢ်အိၣ်ဖဲန့ၣ်န့ၣ် အဲၣ်ဒိး နဘၣ်ဖုလဲၣ်မ့ၢ်အီၤလၢဒံၣ်ချံမး, နထီဒါအီၤတန့ၢ်ဘၣ်ပှၤဝဲန့ၣ်, ပှၤတဂၤန့ၣ် အအၢအသီထဲလဲၣ်နာ်က့ နဘၣ်တဲလၢအဂ့ၤလီၤ တၢ်ခါန့ၣ်တၢ်ဖးကွၢ်စၢ်, ထဲအံၤလီၤ တၢ်ဘျုး.